ခံ, သၢ. စဝးဒံခး, ဂီၤလ့ဂ့ၤ, နံၤလ့ဂ့ၤ, ဟါလ့ဂ့ၤ, တမူတကိးကိးဂၤ, တၢ်တနံၤညါအံၤ, ယၤဒီးဖိဒံဖိသၣ်ဖိသၣ်သၢဂၤ, ပဟဲလိာ်ကွဲ game တစဲးဖိနီၤ, တၢ်လိာ်ကွဲလီၤနံၤတစဲးဖိနီၤ, ဘၣ်ဆၣ်ဒီး အံၤ လီခီဖီလာ်န့ၣ် ယကကၢၣ်ဘၢဒီးစ့, ဝံၤဘျီဒီးအတိခိၣ်န့ၣ် ကကၢၣ်ဘၢဒီးအဝဲ လူၢ်အိနီၤ, လူၢ်အိန့ၣ် ပပဲာ်မံ ပပဲာ်မံနီၤ, ဝံၤဘျီန့ၣ် ယကမၤစ့ 20, 20 ဝံၤဘျီန့ၣ် တပီၢ်, တပီၢ်ဝံၤဘျီန့ၣ် ယဲၢ်ပီၢ်, ယဲၢ်ပီၢ်ဝံၤဘျီန့ၣ် စ့အဘ့ၣ်အမၢ, ဘၣ်ဆၣ်ဒီးမုၢ်တဂၤ ကၠူချ့တဂၤန့ၣ် ကန့ၢ်ဘၣ်ဝဲ လူၢ်အိက့ၤ, ပပဲာ်မံက့ၤ စ့က့ၤနီၤ, မုၢ်တဂၤကၠူချ့ဂၤန့ၣ် န့ၢ်လီၤနၢ်ဟူဧါ, ကဲ, ပကစးထီၣ်ပာ်လီၤဆိနီၤ, လူၢ်အိဘၣ်ကဲနီၤ. ပကကျၢၢ်ဘၢမုၢ်တဂၤဒီး မ့ၢ်ကိးတၢခံသၢဖီၣ်မ့ၢ်န့ၢ်မ့ၢ်ချ့ဂၤန့ၣ် န့ၢ်နၢ်ဟူဧါ. ဒ်ထံၣ်ယၤအံၤ, ယထံၣ်လၢမဲာ်သၣ်ယၤ စ့ဘ့ၣ် 20, စ့ဘ့ၣ်မတၤ စ့ဘ့ၣ်ပီၢ်နီၤ. ယဲၢ်ပီၢ်ဒီးတမၢဂၤ ပလိာ်ကွဲဒၣ်ခံဝီလီၤနီၤ. နသထံၣ်လၢမဲာ်သၣ်ကိးဂၤဒဲးမ့ၢ်ဧါ. ဃါမဲာ်သၣ်လၢနပၤန့ၣ် ဆံးထၢၣ် ဃါမဲာ်သၣ်လၢနပၤအံၤ, အံၤအိၣ်ဖဲအံၤ, အံၤကၢ်ဂီၤ, ဃါသုမဲာ်သၣ်ယၤအံၤ, ဃါလၢနပၤန့ၣ်. ကဲ, ယမ့ၢ်တဲလၢနလံ, ဃၣ်ကဒါလၢပှၤခါဒီး ကဲ, တၢခံသၢဃၣ်လၢဘၣ်အံၤ, အိၣ်မ့ၢ်ဘိယဲၢ်, မုၢ်တဂၤ ကၠူချ့တဂၤလဲၣ် ကန့ၢ်ဝဲအဝဲ ပပဲာ်မံလူၢ်အိဒီဒူၣ်နီၤ. ယမ့ၢ်ကိးအီၤတၢခံသၢန့ၣ် ယဖီလီၤနၢ်ဟူဧါ, နၢ်ဟူဧါ နမ့ၢ်နၢ်ပှဲၤယၤ ကဲ, အိၣ်လီၤမ့ၢ်ဘိသ့ နမ့ၢ်နီၢ်ဆံး နကန့ၢ်ဘၣ်ပှဲၤတိၢ်လဲၣ် ခဲကိးန့ၣ် မ့ၢ်ချ့နကန့ၢ်အါအါလီၤနၢ်ဟူဧါ. တၢ, နမၤစုမ့ၢ်ယံၤဒီး န့ၢ်ဝဲလဲၣ်, တၢ, ခံ, သၢ, ဒူဒံး, ကဲ, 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 ဝ့ ယထံၣ်လၢဖျၢၣ်ယဲ, တၢ်ဖျၢၣ်ယၤ, ဝံၤလံတၢ်မၤခါတမုၢ်တကိး, အိၣ်က့ၤတၢ်ခါ စ့ဘ့ၣ် 20 နီၤ, စ့ဘ့ၣ် 20 န့ၣ် ခိးကနၣ်ဒ် အိၣ်တဘ့ၣ်လီၤ, ဘၣ်ဆၣ်ဒီးပပဲာ်မံလူၢ်အိၣ်ဒီဒူၣ်, အံၤ, ပာ်က့ၤသ့ ပာ်လၢဘၣ်ယလ့န့ၣ်ဒၣ်န့ၣ်, ခဲကိးနကဘၣ်လူၢ်စ့ 20 န့ၣ်န့ၣ်ယၤ, နပာ်ကဲန့ၣ်လီၤ, ကဲ, စးထီၣ်ဝဲ, အဝဲ, မူကီၢ်န့ၣ်တၢနီၤ, တဝီညါအံၤ အဝဲ လီခီလၢခံတဘ့ၣ်လီၤနီၤ. တၢ်တဝီညါအံၤဒုး နသံထံၣ်မ့ၢ်ဧါ, ထံၣ်လၢမဲာ်သၣ်မ့ၢ်ဧါ, စ့ဘ့ၣ် 20 မ့ၢ်ဧါ, ထံၣ်မ့ၢ်ဧါ, ဒီးဃၣ်ကဒါလံ ဆံးထၢၣ်, ဆံးထၢၣ် ဆံးထၢၣ် ဆံးထၢၣ်န့ၢ်ဘၣ်, ဃၣ်ကဒါမဲာ်သၣ်ဒံး, ကွၢ်ကဒါန့ၣ်လံ, မ့မ့ၢ်အသံ အဝဲဘၣ်ဘၣ်အဝဲ ပကူၣ်သံတချုးဘၣ်မး မ့ၢ်ဧါ, အိၣ်ဒီးဘၣ်ကူၣ်န့ၣ် ယကဲဝဲန့ၣ်, ကဲ, မုၢ်တဂၤကၠူချ့ဒီးန့ၣ်နီၤ, တၢ, ခံ, သၢ, နသံတချ့ဂၤ, တချ့ဘၣ်ဘျီဒီး အဝဲနမ့ၢ်နိးန့ၢ်ဝဲန့ၣ်, တမုၢ်တကိးသံ, တဝီညါအံၤ ပှၤဖိသၣ်လဲၣ်အနီၢ်ဒိၣ်ဂၤန့ၢ်ဝဲနီၤ, အိၣ်ဒီးတဘ့ၣ်ဒံး, အိၣ်ဒီးတဘ့ၣ်အံၤ စ့အဘ့ၣ်မတၤလဲၣ်မ့ၢ်ကီးအံၤ, ဘ့ၣ်ပီၢ်, ဃၣ်မဲာ်သၣ်လံန့ၣ် ကွၢ်ကဒါန့ၣ်လံ, ကဲတမုၢ်တကိးသ့ၣ်တဝီညါန့ၣ် အဘ့ၣ်အပီၢ်နီၤ, ပှၤဖိသၣ်သၢဂၤမုၢ်တဂၤလဲၣ် မုၢ်ကီးန့ၣ် အနီၢ်ဖးဒိၣ်ဂၤန့ၢ်ဝဲဒီး အိၣ်ဒီးအဆံးခံဂၤန့ၢ်အနီၢ်ထံၣ်ဒီး ကဲ, က နၣ်မ့ၢ်ထံနီၤ ကနၣ်ယတၢ်ကလုၢ်တၢခံသၢမ့ၢ်ဝံၤဘျီန့ၣ် ကန့ၢ်နၢ်ဟူဧါ. တၢ, ခံ, သၢ. နန့ၢ်နဂၤ, နန့ၢ်နဂၤဘၣ်. မ့ၢ်ဝဲ, ပှၤကၠိလၢနီၤ မတၤတဂၤက့လၢမ့ၢ်, ကဲ ယလိၣ်အိၣ်ဘျီအံၤ, မၤဘၣ်ဝဲအံၤ ယကပာ်ဆိပာ်စဲးလံနီၤ, အဖိသၣ်တၢ်ဝဲ, ယမၤန့ၢ်တၢ်မူကီး, တဝီညါအံၤ အဘ့ၣ်ဒိၣ်လီၤရူၤရူၤလီၤနီၤ, ထံထံဧါ, ထံထံဧါ မိၢ်ဒိ, ထံမ့ၢ်ဧါ, ကွၢ်, ထံထံမ့ၢ်ဧါ, ထံဧါ, အံၤ, ဘ့ၣ်မၢဒ်ထံဧါ, ကဲ, ခးမဲာ်သၣ်လံန့ၣ် ဆဲးထၢၣ်, ကွၢ်တၢ်န့ၢ်ဘၣ်နီၤ, န့ၢ်ဘၣ်နီၤ, ကွၢ်ကဒါန့ၢ်လံ, အက့ၤမုၢ်ကီၢ်က့ဘ့ၣ်မတၤလဲၣ်, ယဲၢ်ပီၢ်ယၤ, ကဲ, နသုမ့ၢ်န့ၢ်စ့ယဲၢ်ပီၢ်န့ၣ် နသုကမၤမတၤလဲၣ် ကစးဆိနသုဒံး, လဲၤပှဲၤတၢ် ပှဲၤမတၤလဲၣ်, ပှဲၤကိၣ်ဧါ, လဲၤဟံးမုၣ်ကနီၤဧါ, လဲၤဟံးနဒိးဧါ နဖိသၣ်ခွါ, တမ့ၢ်, နဝဲမ့ၢ်နကလဲၤဟံးမတၤတဂၤလဲၣ် စ့ယဲၢ်ပီၢ်မ့ၢ်န့ၢ်န့ၣ်, ပှဲၤကိၣ်, ကိၣ်လၢလဲၤလီၤဧါ, ယဲန့ၣ်, မ့မ့ၢ်လၢယမ့ၢ်ဖီၣ်ယမ့ၢ်န့ၢ် ယကလဲၤဟံးလီၤမုၣ်ကနီၤဖိ, ဘၣ်မနုၤလဲၣ်နသုသ့ၣ်ညါ, ယၤပှၤကညီကွၢ်ဂ့ၤမုၣ်ကနီၤဖိဒံးယၤ, နသုသ့ၣ်ညါလၢၤဝဲ ယတဲဘၣ်သုမးသုသ့ၣ်ညါကဲ, ဖျီမ့ၢ်ယၤ ဖျီမ့ၢ်ယၤ, ယမ့ၢ်ကိးအီၤနီၣ်ဂံၢ်တၢခံသၢန့ၣ် ဘၣ်စုမ့ၢ်ယဲၢ်သု, ဖီလီၤခီန့ၢ်ဘၣ် ဖီလီၤခီန့ၢ်ဘၣ်, ဖီလီၤခီတန့ၢ်ဘၣ်နီၤ, ကဲ တမူတကိးသ့ၣ်တဝီညါလဲၣ် ဘ့ၣ်ယဲၢ်ပီၢ်ညါ, အဝဲမ့ၢ်န့ၢ်တဂၤဒီး သးခုနၤဝဲ, သးခုတတဲာ်လီၤ, တၢ, ခံ, သၢ, နသုတချုးတၢ်တဂၤနီတဂၤဘၣ်, အံၤတဝီညါအံၤ အိၣ်ဒီးမတၤဒ်လဲၣ်, ဘ့ၣ်တမၢမ့ၢ်ဧါ, ကဲ ဆံးထၢၣ်ဃၣ်သးလ့န့ၣ်, ကွၢ်တၢ်လ့န့ၣ်, ဆံးထၢၣ်မ့ၢ်ယံာ်ကဲ မ့ၢ်ယမ့ၢ်ကိးသုမး လဲၤအိၣ်မ့ၢ်ယံာ်ကဲနီၤ, အိၣ်ကွၢ်တၢ်န့ၢ်ဘၣ်, ကွၢ်တၢ်န့ၢ်ဘၣ်, ကွၢ်တၢ်ကးဘၢမဲာ်သၣ်, ကွၢ်တၢ်ဂ့ၤနီၤ, ကွၢ်တၢ်န့ၢ်ဘၣ်, ကွၢ်တၢ်န့ၢ်ဘၣ်နီၤ, ကွၢ်တၢ်န့ၢ်ဘၣ်, ယနၢ်ဟူဧါ, ယမ့ၢ်ကိးသုမးကွၢ်တၢ်နီၤ. ကဲ ကွၢ်တၢ်န့ၢ်လံဘၣ်, ကဲ မူကိးမတၤလဲၣ် စ့ဘ့ၣ်မၢမ့ၢ်ဧါ, မ့ၢ်လၢစ့ဘ့ၣ်မၢန့ၣ် သုကပှဲၤမတၤဒ်လဲၣ် တဲယၤဒ်, ပှဲၤကိၣ် ကဲဟ့ၣ်လီၤမိၢ်ပၢ်ဝဲ, မတၤန့ၢ်စ့, အလါနၤ ခိးဒ်နီၤ, နမ့ၢ်န့ၢ်စ့ဘ့ၣ်မၢန့ၣ် ကပှဲၤအီၤမတၤဒ်လဲၣ်တဲ, ကဟ့ၣ်လီၤနပၢ်ဖါတံၢ်ခံဂၤ, နဝဲမ့ၢ်နက့ၤဟ့ၣ်လီၤနဖါတံၢ်ခံဂၤ, ဟ့ၣ်လီၤမိၢ်မိၢ်, အခါနပုၢ်ဆံးမ့ၢ်ဧါ, မ့ၢ်န့ၢ်န့ၣ်, နကပှဲၤတၢ်နုၢ်ထံမ့ၢ်ဧါ, ပာ်စူၢ်မ့ၢ်ဘိ ခံ, သၢ. အပဲပှၤတဂၤ ဘၣ်ဘၣ်ဒီး ဘၣ်အၢလဲၤပျီ, မၤဒိးဘၣ်အၢလဲၤပျီလံ. နမါဒိၣ်, ဘၣ်မတၤဒ် နဘၣ်လဲၤသ့ဃၢၤနလိၤန့ၣ်, မတၤတဂၤပဲနၤလီၤ. တၢ်တဂၤအံၤ, နပဲဝဲဒီးပနၢ်အံၤ, ဘၣ်လၢနဘၣ်ပဲဒီးပနၢ်အံၤ, နဘၣ်တဂၤတမုာ်ဘၣ်န့ၣ်, တမူတကိးဒ်, ဘၣ်ဆၣ်ဒီးအဝဲ, အဝဲဖီၣ်ဝဲပြါတဂၤဒီးအဝဲ, အစုပှဲၤပှဲၤဘျီဒီး အဝဲဘၣ်တဂၤမုာ်ဧါ အဝဲပဲကဒါဝဲဂၤဒ်ဂၤ ဘၣ်လဲၤသ့ဃၢၤနၤ, နဝဲကလီၤ, မ့ၢ်ကလီၤ မ့ၢ်နသ့ၣ်ညါဘၣ်ယီၤကွၢ် နတဖီၣ်, တသ့ၣ်ညါက့ၤ, အအံၤဂၤအိၣ်ဘူးယၤန့ၣ်, နသ့ၣ်ညါယၤ နထံၣ်န့ၣ်, နတထံၣ် နသ့ၣ်ညါယၤလီၤ. နဆိကမိၣ် အနၢမးနၤဒ့ဝဲ, အအံၤဂၤဖီၣ်ဝဲလံ နလဲၤတဲာ်ဝဲတၢ်ဘျၢဒ် လဲၤတဲာ်ဝဲတၢ်ချၢဒ်, တနမုာ်အီၤမးနလဲၤတဲာ်ဝဲဒ်, အိၣ်ခ့ တမူတကိး အသံတတဲာ်နၤဂၤဝဲဒ် ပနၢ်အ့ၣ်ဘျၢဒုးအိၣ်ဖဲဒီးအလိၤညါဘၣ်မး, ယဆိကမိၣ်ယမ့ၢ်ပဲအီၤလၢတၢ်ကပၤန့ၣ် ကဲထီၣ်အပူၤ, အကဲထီၣ်အဝဲန့ၣ်မး, ကွၢ်ဒ်, ဝဲ, ပၢ်, ဘၣ်ဆၣ်ဒီးတၢ်လိာ်ကွဲတနံၤညါအံၤဒုး, ယဝဲ, တၢ်လီၤနံၤဝဲယၤတၢ်တဂၤဒီး, ဖီၣ်ဝဲဒ်လၢကးကးယူန့ၣ်, ဘၣ်နစုမုာ်ယၤ, တမုာ်ဘၣ်, အီၣ်လုၢ်အိၣ်ဝံၤဒီးနတၢ်န့ၣ် နအုၣ်ကဲနဝဲထံမး, နကစၢ်န့ၣ်သ့, နဟ့ၣ်နၢလၢယၤကဲကလီၤ ပံဝဲဟီ, နကစၢ်, နမ့ၢ်နမဲထံလီၤ, နနၢဝဲထံဒီး အပှၢ်တဲ နအုၣ်ဒံးဧါ နစုန့ၣ်, ကဲလံ, နဝဲဖီၣ်, တၢ်ခိၣ်နၢ်ဒ့မးမးန့ၣ်ဧါ. ယလံၤကွၢ်နံၣ်ဂ့ၤဒီး နကွၢ်နံၣ်လဲၣ်နံၣ်ဂ့ၤမး, ပကွၢ်ဒုးဝဲလံ, နံၣ်ဝဲ, အနံၣ်လၢတၢ်လီၢ်ခံန့ၣ် နကွၢ်န့ၣ်, အိၣ်ခ့, နသုကတဲဒၣ်နမံၤက့ၤဧါ, ဒ်သိးလၢနန့ၢ်က့မုၢ်ဂီၤန့ၣ် နကဟ့ၣ်လီၤနမိၢ်ဧါ, ဟ့ၣ်လီၤနပၢ်, ဟ့ၣ်လီၤမိၢ်, ခီဖျိယၤနတဲဝဲယၤဒ် ပုၢ်ငါအိၣ်လီၤ, ပုၢ်ငါပိာ်မုၣ်မးပိာ်ခွါလဲၣ်, ပိာ်မုၣ်နသ့ၣ်ညါဒ်လဲၣ် မတၤတဂၤတဲနၤလီၤ, စၢ်ပၠးမိၢ်, စၢ်ပၠးမိၢ်တဲနဝဲနသ့ၣ်ညါလံယၤ, နပုၢ်ငါငါအိၣ်လီၤတဘျီန့ၣ်, တဘျီညါန့ၣ် ပှၤတအဲၣ်ဒိၣ်နၤလၢၤဘၣ်န့ၣ်, နသ့ၣ်ညါနသးယၤ, နသးဆံးယၤ, မ့ၢ်ယၤ, ပှၤတအဲၣ်နၤလၢၤဘၣ်တဘျီညါအံၤ, လၢမုၢ်ဂီၤခါနၤန့ၣ် အကဲကဒါ, တဘျီညါတကဒါလၢၤဘၣ်, တၢ်ကဒါန့ၣ်အိၣ်လၢအဝဲ, လၢအဝဲတၢ်ဆါဟံၣ်န့ၣ် ဟဲက့ၤလၢၤဘၣ်, တၢ်တဂၤန့ၣ်လၢကနၢၤနၤခဲကိာ်န့ၣ်, နကလဲၤဖဲလဲၣ်, ဒီးတၢ်ဂၤဖီၣ်လၢ, မုၢ်တကိးသ့ၣ်ဧၢ, တၢ်ဂၤနတဲဃိဘူၣ်ဘၣ် နတဲဒ်ဂီၤဖီၣ်နၤယဖီၣ်နဒံၣ်အါဘၣ်ယၤဘၣ်, တမ့ၢ်တၢ်ခွဲးသၣ်ဘၣ် တၢ်တဂၤ, လံကျိပှၢ်တဲလီၤဘၣ်တၢ်တဂၤအံၤ, ယကစးနၤထံၣ်, နလဲၤထီၣ်ကၠိ, လံထီၣ်ကၠိလံဧါ, နထီၣ်ကၠိဒံးဧါ, နထီၣ်ကၠိဒံးဧါခါအံၤ, နလဲၤထီၣ်ကၠိမ့ၢ်လၢမုၢ်ခံဧါ, နလဲၤတထီၣ်ကၠိဧါ, ဘၣ်မနုၤနတထီၣ်ကၠိ, ထီၣ်ကၠိလၢဟံၣ်, အီၤလၢမ့ၢ်နခံန့ၣ်, နဒီအိၣ်လံဧါ, တအိၣ်ဒံးဘၣ်, တၢ်တဂၤကဲဖံးဒဲးဖိခွါနီၤ ဖံးဒဲးဖံးဒဲးအိၣ်လၢမ့ၢ်နခံ, နတဲ, နဒီတအိၣ်ဒံး, အမ့ၢ်ဧါ, တဲမ့ၢ်လိာ် တဲမ့ၢ်လိာ်, မ့ၢ်လိာ်န့ၣ်ဟ့ၣ်နၤစ့တပီၢ်, တပီၢ် မၤပှဲၤပီၢ်လၢတဲဒံး, နမ့ၢ်မၤစ့ခဲလၢာ်န့ၣ်မ့ၢ်လၢနဒီအိၣ်လံဧါယန့ၣ်အီၤ, တအိၣ်ဒံးဘၣ်, မ့မ့ၢ်ယၤနၤနလူၤယၤချုးဘၣ်, ယဒီအိၣ်လံ, အိၣ်ဝဲ ပကတဲဘၣ်နၤဝဲလဲၣ်, ပမ့ၢ်တဲနကသ့ၣ်ညါမး နကစံးပှၤဒ်ယၤ, ဘၣ်ယၤဘၣ်ယဲ, အိၣ်ခ့, တမူကီးတၢ်တနံၤညါဒီး ဝဲ လိာ်ခိၣ်လိာ်ကွဲဒၣ်ဒီးဖိဒံဖိသၣ်မ့ၢ်ယၤ, ဘၣ်ဆၣ်ဒီး အဝဲခံဂၤန့ၣ် လီၤဂာ်မးလၢ အသ့ၣ်ညါဝဲဒိၣ်ဒိၣ်ဆံးဆံးနၤ, လၢအံၤဂၤအတကျၢၤဘၣ်နၤ, တထံၣ်ဂီၤနီၢ်ကးကးစုန့ၣ် ပှၤယကွၢ်ဒီးဖးမုာ်ယၤ, ယဆိကမိၣ်လၢအိၣ်ဃိဒီးယၤဘဲကပဲယၤဝဲ ဝဲယၤဂၤလၢဝဲဂၤဒ် ထံတမုာ်တကဲဘၣ်, ဘၣ်လဲၤသံဃၢလိာ်ဒီး ဘၣ်လုၢ်ဒံးထံပျီ, နကပဲဝဲမးမးလၢ, ယဆိကမိၣ်နကပဲယၤ သုးခိၣ်နကပဲယၤဟီ, နတပဲယၤဘၣ် ပနၢ်အ့ၣ်န့ၣ်, နပဲလၢနမၢ်နူၤ, ဂ့ၤလံဂ့ၤလံဂ့ၤလံ, အိၣ်ခ့ တမူတကိး, အိၣ်, အကိးဒ်လဲၣ် အကိးဒ်လဲၣ်, အကိးယၤလဲၣ် နဲၣ်ပၠးဒ်လီၤ. ဝဲအဝဲ ကဘၣ်ပနၢ်အ့ဘျၢၣ်န့ၣ် နဘၣ်လံနတယၤန့ၣ်, ဘၣ်လံနတယၤန့ၣ်, အံၤဘၣ်ဝဲအံၤ ပနၢ်အ့လဲၤလဲၤအံၤ, အဲၣ်ပံ အဲၣ်ပံ အဲၣ်ပံ, ပၣ်ယၤဝဲ, လံကျိက့လီၤ အကိးသီကလဲၣ်မကိး, နမ့ၢ်ပဲဒီးပနၢ်အ့န့ၣ် အကိးကလဲၣ်, တမူတကိးသ့ၣ်အဝဲ ပှၤဖိသၣ်ဂၤန့ၣ် အလံကျိဒိၣ်ဆံးအီၤမၤက့ၤအီၤ, အကနၤလီၤ ဘၣ်ဒီးလီၤစၢၤအပၢ်ဖံဒဲးန့ၣ်ဧါ, အပၢ်နာ်က့ၤအဝဲ အသးပှၢ်လၢအလံကျိဒံးအီၤ အလံကျိကကမ့ၢ်ဝဲ, အပၢ်န့ၣ်လံကျိမုၣ်ကနီၤဖိဝဲန့ၣ်ဝဲ, အဘၣ်မၤဘၣ်ဒူလီၢ်လီၤ, တမူတကိး တၢ်တနံၤညါဒီး ဆိကမိၣ် ပဟဲလိာ်ကွဲတၢ်တနံၤညါဒီး ပကမၤဘၣ် ပမၤကတၢၢ် video မ့ၢ်နီၤနီၤ, ဘၣ်ဆၣ်ဒီးတမူတကိး အိၣ်လၢကီၢ်ယဲၢ်ကီၢ်ချၢလၢကီၢ်လၢ် လၢဘီကီၢ်ဧါ, မ့ၢ်ထံၣ်ဒီးပ clip video ဒီး အဝဲမၤစၢၤပှၤက့ၤ, subscribe စၢၤပှၤက့ၤ, ကိး like ကိး share စၢၤပှၤက့ၤ, ကဲ, ပှၤညီလၢအမၤစၢၤပှၤ ပှၤညီလၢ အကွၢ်စၢၤပ YouTube, ပှၤညီလၢအ subscribe စၢၤပှၤ YouTube တစဲးညါန့ၣ် မၤသ့အီၣ်အိၣ် အီၣ်အိၣ်အိၣ်ဆူၣ်အိၣ်ချ့လၢ ကိးဂၤဒဲး.